ဂီၤလၢအဂ့ၤ, ဂီၤလၢအဂ့ၤ, ဒီပုၢ်ဒီဝဲၢ်တံၤသကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲး, တဂီၤညါအံၤန့ၣ် ယဟံးန့ၢ်ဝဲဒၣ်တၢ်ကစီၣ်လၢ X အပူၤတခါ, တၢ်ကစီၣ်တခါအံၤပှၤသူ X န့ၣ် အမံၤဝဲဒၣ်လၢ PMS, PMS အဝဲကွဲးလီၤဝဲဒၣ် တၢ်ဂ့ၢ်တၢ်ကျိၤလၢအကဲထီၣ်ဝဲဒၣ်အသး ဖဲမနၤလၢယိၤကီၢ်, ဒ်သိးဒီးယတဲပၠးဂုာ်တံၤသကိးဖဲမဟါန့ၣ်လီၤ လၢအဝဲ Hezbollah အခိၣ်ဖးဒိၣ်တဂၤ ကကတိၤလီၤဝဲဒၣ်တၢ် အမိၢ်န့ၣ်ဒီး ဘၣ်တၢ်ကယၢကယဲဝဲဒၣ်လၢမဟါတနံၤလံ. အဃိသတးဒီးန့ၣ်ဒီး ဖဲန့ၣ်န့ၣ်ဒီး အဝဲကတဲာ်ကတီၤဃာ်ဝဲဒၣ်အခးဆံၣ်နီၤသ့ၣ်တဖၣ်န့ၣ် ဒီဒူၣ်ဒီထၢ ဒ်သိးဒီးပှၤကမျၢၢ်သ့ၣ်တဖၣ် ကလဲၤဆံၣ်နီၤကနၣ်ဒီးအဝဲအတၢ်ကတိၤပာ်ဖျါ ဘၣ်ဃးလိာ်သးဒီး တၢ်ဒုးလၢအံၣ်စရ့လး ဒီး Hamas အဘၢၣ်စၢၤန့ၣ်လီၤ. Hezbollah ပာ်ဖျါထီၣ် အတၢ်ပာ်သးဝံၤလံ. အဃိသတးဒီးန့ၣ် PMS တဂၤအံၤ အဝဲဟံးန့ၢ်ဝဲဒၣ် Hezbollah အခိၣ်တဂၤအံၤ အတၢ်ကတိၤ ဒီးအဝဲဒၣ်ဟဲဒုးကဲထီၣ်က့ၤဝဲဒၣ်လၢယိၤကျိာ် အဃိသတးဒီး ယကဟဲဒုးသ့ၣ်ညါ ယကဟဲဖးဂုာ်တံၤသကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ်လီၤ. ကဲ, အဝဲကွဲးဝဲဒၣ်ဒ်အံၤ ด่วน တဲဝဲဒၣ် Sayyid Hassan Nasrallah ผู้นำ Hezbollah แถลงแล้ว တဲဝဲဒၣ်လၢဂ့ၢ်ဂီၢ်အူအတၢ်ကစီၣ် တဲဝဲဒၣ်လၢ Sayyid Hassan Nasrallah ကဲဝဲဒၣ် Hezbollah အခိၣ်န့ၣ် ကတိၤပာ်ဖျါထီၣ်တၢ်လံ တဲဝဲဒၣ်, တဲဝဲစးထီၣ်ဆိဝဲဒၣ်အမိၢ် တၢ်ကတိၤတဘျီညါအံၤန့ၣ် အဝဲပာ်ဖျါထီၣ်ဝဲဒၣ်အတၢ်သးဟးဂီၤ ဒီးပှၤလၢ ဘၣ်သံဝဲဒၣ် လၢတၢ်ဒုးတဘျီညါအံၤန့ၣ်လီၤ. ဝံၤဘျီန့ၣ် အဝဲစးထီၣ်ဝဲဒၣ်အတၢ်ကတိၤဆူမဲာ်ညါ ဘၣ်ထွဲဘၣ်ဃးလိာ်သးဒီး တဲဝဲတၢ်ဆၢကတီၢ် 75 နံၣ်အတီၢ်ပူၤအံၤန့ၣ် လၢ Palestine သ့ၣ်တဖၣ်န့ၣ် ဘၣ်တၢ်မၤနၢၤအီၣ်ဃီၣ်အီၤလၢအံၣ်စရ့လး အဃိသတးဒီးတဲဝဲဒၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် တလိၣ်သုဘၣ်တဲပၠးသုလၢၤဘၣ်. သုသ့ၣ်ညါအီၤဂ့ၤ ဒီးလီၤတံၢ်လီၤဆဲးလံန့ၣ်လီၤ. ဝံၤဘျီန့ၣ် အဝဲကတိၤကဒီးဝဲဒၣ်ဒ်အံၤ, အဝဲလဲၤပဲာ်အၢပဲာ်သီကဒီးဝဲဒၣ် ဟီၣ်ခိၣ်ဒီဖျၢၣ် တဲဝဲဒၣ်လၢ တဆၢထၢၣ် လၢ Palestine အိၣ်တကပၤဘၣ်, အဲၣ်ဒိးတဲဝဲဒၣ်လၢ ပှၤသ့ၣ်တဖၣ်န့ၣ် ထံၣ်ဝဲဒၣ် Palestine အတၢ်သံလၢအံၣ်စရ့လးအတၢ်မၤနၢၤအီၣ်ဃီၣ်အံၤန့ၣ် တသီၣ်ဘၣ်တသဲဘၣ်အိၣ်ဘှ့ၣ်ကလာ်လီၤ. အဃိသတးဒီးအဝဲ တဲဝဲသးထီဒါဒိၣ်မးဘၣ်ဃးဒီးတၢ်ပာ်သးဒ်အံၤသ့ၣ်တဖၣ်, ဝံၤဘျီန့ၣ် အဝဲကွဲးကဒီးဝဲဒၣ်ဒ်အံၤ အဝဲတဲကဒီးဝဲဒၣ်ဒ်အံၤ, တဲဝဲဒၣ် အသုဝဲအတၢ်ဒုးအတၢ်တိာ်ကျဲၤ operation ကိးဝဲဒၣ်မံၤလၢ Al-Aqsa တဘျီညါအံၤန့ၣ် ခီပညီဖဲကဲထီၣ်ဝဲဒၣ်သးလါထီၣ် 7 သီဖဲအပူၤကွံာ်န့ၣ် Al-Aqsa အတၢ်ဒုးအံၤန့ၣ် အဝဲအံၤတဲဝဲဒၣ် မ့ၢ်ဝဲဒၣ်တၢ်ဒုးတခါ လၢကဒုးထူၣ်ဖျဲးထီၣ်ကွံာ်ဝဲဒၣ် Palestine လၢလီၢ်ကဝီၤဖဲန့ၣ်န့ၣ်လီၤ. အခီပညီန့ၣ် အဲၣ်ဒိးတဲဝဲဒၣ်လၢ Palestine လၢအိၣ်ဖဲန့ၣ်န့ၣ် ဘၣ်တၢ်မၤနၢၤအီၣ်ဃီၣ်အီၤ, ဘၣ်တၢ်ဆီၣ်တံၢ်မၤနၢၤအီၤ အဃိသတးဒီး Al-Aqsa အ operation တဘျီန့ၣ် ကဒုးထူၣ်ဖျဲးထီၣ်ကွံာ်ဝဲဒၣ် Palestine လၢဟီၣ်ကဝီၤဖဲန့ၣ်န့ၣ်လီၤ. ဝံၤဘျီန့ၣ် အဝဲစံးကဒီးဝဲဒၣ်ဒ်အံၤ, တဲဝဲဒၣ်လၢ တဲဝဲဒၣ် ปฏิบัติการพิสูจน์ว่าหัวหน้าขบวนการต่อสู้ทุกกลุ่ม มีการตัดสินใจเป็นของตัวเอง တဲဝဲဒၣ်ပှၤလၢအထီဒါလိာ်သးဒီးအံၣ်စရ့လးကိးဖုဒဲး လၢဆၢကတီၢ်ခဲခါအံၤန့ၣ် တဲဝဲဒၣ်ပှၤသ့ၣ်တဖၣ်န့ၣ် တလိၣ်ပှၤမၢန့ၢ်ဆီၣ်ခံအီၤနီတဂၤဘၣ်. အသုဝဲသ့ၣ်တဖၣ်န့ၣ် အိၣ်ဒီးအခိၣ်နူာ်ခိၣ်ဘျ့, အိၣ်ဒီးအတၢ်ဆၢတဲာ်ဒၣ်ဝဲ တဖုဘၣ်တဖုစုာ်စုာ်န့ၣ်လီၤ. ဝံၤဘျီန့ၣ် တဲကဒီးဝဲဒၣ်ဒ်အံၤ, တဲဝဲဒၣ် တဲဝဲဒၣ်ဒ်အံၤ, တၢ်ဒုးတဘျီညါအံၤန့ၣ် ဒုးသ့ၣ်ညါပှၤ, ဒုးသ့ၣ်ညါပှၤလၢအံၣ်စရ့လးန့ၣ် မ့ၢ်ပှၤလၢအဂံၢ်စၢ်ဘါစၢ်, ဂံၢ်စၢ်ဘါစၢ်ထဲလဲၣ်န့ၣ် တဲဝဲဒၣ် ဂံၢ်စၢ်ဘါစၢ်နးန့ၢ်ဒံးကပီၤလုာ်ဒံး, ခီပညီအဲၣ်ဒိးတဲဝဲဒၣ်လၢ တမ့ၢ်ပျံၤလၢအကျၢၤဘၣ်, မ့ၢ်တၢ်လၢအဘူးဖဲရဲၣ် တဆိၣ်ဘၣ်ဒ်သိးဒီးကပီၤလုာ်န့ၣ်လီၤ. အခီပညီအဲၣ်ဒိးတဲဝဲဒၣ်လၢ Al-Aqsa အတၢ်နုာ်လီၤခးဝဲဒၣ်အံၣ်စရ့လးတဘျီညါအံၤန့ၣ် ဒုးထံၣ်ပဝဲဒၣ်သ့ၣ်တဖၣ်လၢအံၣ်စရ့လးအတၢ်လီၤတူာ်လီၤကာ်, အခီပညီန့ၣ် အဂံၢ်တဆူၣ်ဘါတဆူၣ်ဒ်သိးဒီးပဆိကမိၣ်ဒ်သိးဒီးပတိာ်ပာ်ဘၣ်တဲဝဲဒ်န့ၣ်, ဝံၤဘျီန့ၣ် တဲဝဲဒၣ်ဒ်အံၤ, တၢ်ဒုးအဘျီဝဲအံၤန့ၣ် အံၣ်စရ့လးမ့ၢ်ပှၤလၢအဂံၢ်စၢ်ထဲလဲၣ်တစၢ်ထဲလဲၣ်န့ၣ် တဲဝဲဒၣ်လၢအံၣ်စရ့လးန့ၣ် ဘၣ်ဃ့ဝဲဒၣ်တၢ်မၤစၢၤလၢအမဲရကၤ စးထီၣ်လၢတၢ်ဒုးတိခိၣ်တသီလံ တဲဝဲဒ်န့ၣ် ဝံၤဘျီန့ၣ် တဲဝဲဒၣ်ဒ်အံၤ, အံၣ်စရ့လးန့ၣ် တဲလီၤအသးလၢအမ့ၢ်သုးလၢအပှံၤကတၢၢ်ကျၢၤကတၢၢ်လၢ area ဖဲန့ၣ်န့ၣ်, ဘၣ်ဆၣ်နာ်က့ တဲဝဲဒၣ် အတၢ်ပှံၤအတၢ်ကျၢၤတခါန့ၣ် မၤဝဲဒၣ်သ့တမျိုးလီၤ. မၤဝဲဒၣ်သ့တမျိုးန့ၣ်ဒ်လဲၣ်န့ၣ် မၤဝဲဒၣ်သ့တမျိုးလၢလဲၤတၢၤလီၤဝဲဒၣ်သဝီ, လဲၤတၢၤလီၤဝဲဒၣ် ကျိချံပှၤသၣ် လၢပှၤသဝီဖိ, လၢပှၤ Palestine ဖိသ့ၣ်တဖၣ်န့ၣ် အအိၣ်တၢ်လီၢ်တၢ်လီၢ်, အမၤဝဲဒၣ်သ့ထဲန့ၣ်လီၤ တဲဝဲဒၣ် အဂုၤအဂၤန့ၣ် မၤဝဲဒၣ်တသ့ဘၣ်. ဝံၤဘျီန့ၣ် တဲဝဲဒၣ်ဒ်အံၤ, တၢ်မၤသံလ့ၤတုၤလ့ၤတီၤပှၤ Palestine ဖိန့ၣ် တဲဝဲဒၣ် မ့ၢ်တၢ်တမံၤ လၢအံၣ်စရ့လးမၤဝဲဒၣ်သ့ ဒီးမၤဝဲဒၣ်ဂ့ၤ မၤဝဲဒၣ်ဘၣ်ကတၢၢ်န့ၣ်လီၤ. အခီပညီန့ၣ် အဲၣ်ဒိးတဲဝဲဒၣ် မ့မ့ၢ်လၢအဒုၣ်ဒါန့ၣ် မၤဝဲဒၣ်တဘၣ်မၤဝဲဒၣ်တသ့ဘၣ်. မ့မ့ၢ်တၢ်မၤသံပှၤလၢအတအိၣ်ဒီးတၢ်စုကဝဲၤဘၣ်န့ၣ် တဲဝဲဒၣ်လၢအံၣ်စရ့လး မၤဝဲဒၣ်သ့ဒိၣ်မးန့ၣ်လီၤ. ဒီးတၢ်တခါအံၤတဲတၢ်ခါဒ်တၢ်က့ၤနုာ်ကဒါကစၢ်ပူၤခဲလၢာ်က့ၤလဲၣ် မ့ၢ်တဲလိၤလိၤနီၤ. ကဲ ဝံၤဘျီန့ၣ် အဝဲတဲကဒီးဝဲဒၣ်ဒ်အံၤ, တဲဝဲဒၣ်တၢ်ဒုးအဘျီဝဲအံၤန့ၣ် ကဘၣ်ကတၢၢ်ဝဲဒၣ် လၢပဝဲသ့ၣ်တဖၣ် ပကအိၣ်ဒီးတၢ်မၤနၢၤန့ၣ်လီၤ. အခီပညီန့ၣ် အဲၣ်ဒိးတဲဝဲဒၣ် ဆိကမိၣ်ဝဲဒၣ် တယာ်ဝဲဒၣ်လၢတၢ်ဒုးတဝီညါအံၤ ဒ်လဲၣ်ဒ်လဲၣ်န့ၣ် ကကတၢၢ်ကလဲၣ်ဒုးတဲတဘၣ်ဘၣ်, ဘၣ်ဆၣ်နာ်က့ တၢ်မၤနၢၤကဘၣ်မ့ၢ်ပတၢ်န့ၣ်လီၤ. ဝံၤဘျီန့ၣ် တဲကဒီးဝဲဒၣ်ဒ်အံၤ, ပှၤလၢအိၣ်ဃိကလာ်, ပှၤလၢအိၣ်ဃိကလာ် အိၣ်ဘှ့ၣ်အိၣ်ဘှီၣ်တသီၣ်တသဲဘၣ် ဘၣ်ဃးဒီးအံၣ်စရ့လး အတၢ်မၤနးမၤကျံၤပှၤ Palestine တဘျီညါအံၤန့ၣ် တဲဝဲဒၣ်သုလၢပှၤလၢအအိၣ်ဃိကလာ်သ့ၣ်တဖၣ်န့ၣ် မ်သုကကွၢ်ထံလီၤသုသး, မ့ၢ်သုကဲပှၤကညီဒံးဧါ, သုကဲဆၣ်ဖိကီၢ်ဖိခွါ, အခီပညီန့ၣ် အဲၣ်ဒိးတဲဝဲဒၣ်ဒ်န့ၣ်, တၢ်တခါအံၤဖးဆူညါက့ၤနၤ. ဝံၤဘျီန့ၣ် အဝဲစံးကဒီးဝဲဒၣ်ဒ်အံၤ, တၢ်လၢအံၣ်စရ့လးန့ၣ် တဲဝဲအပာ်ဆံးဝဲဒၣ် Arab အထံကီၢ်သ့ၣ်တဖၣ်န့ၣ် အါတလၢလံ. ဘၣ်မနုၤအဃိသတးလဲၣ် တဲဝဲဒၣ် ထဲလၢ ယိၤကွဲးဝဲဒၣ်ဒ်အံၤ ที่แค่จะช่วยเหลือปาเลสไตน์ที่บาดเจ็บจากสงคราม ยังทำไม่ได้ တဲဝဲဒၣ်လၢ အဝဲတဲဝဲအံၣ်စရ့လးန့ၣ် ပာ်ဆံးဝဲဒၣ် Arab ထံကီၢ်သ့ၣ်တဖၣ် အဲၣ်ဒိးတဲဝဲဒၣ်လၢ တၢ်ဒုးတၢ်ယၤန့ၣ် နတလိၣ်တဲဘၣ်. ပှၤလၢအဆိက့မံနီၤ လၢအဘၣ်ဒီးအံၣ်စရ့လးအကျိချံသ့ၣ်တဖၣ်မးန့ၣ် Arab ထံကီၢ်မး လဲၤမၤစၢၤဝဲဒၣ်တန့ၢ်ဒံးဘၣ်. အဝဲတဲဝဲဒၣ်ဒ်န့ၣ် ဝံၤဘျီန့ၣ် အဝဲတဲကဒီးဝဲဒၣ်ဒ်အံၤ, ပှၤလၢအအိၣ်ခိးကနၣ်ဝဲဒၣ်လၢပဝဲဒၣ် Hezbollah ပကစးထီၣ်တၢ်ဒုးဆံးယံာ်လဲၣ်န့ၣ် နတလိၣ်ခိးကနၣ်လၢၤဘၣ် တဲဝဲ, နတလိၣ်ခိးကနၣ်လၢၤဘၣ်. ပစးထီၣ်တၢ်ဒုးန့ၣ်လၢ အဝဲဒၣ် Al-Aqsa အတၢ်ဒုးဝံၤတသီန့ၣ်လံ. Al-Aqsa အတၢ်ဒုးလၢ Hamas နုာ်လီၤခးအံၣ်စရ့လး လါထီၣ် 7 သီ, 8 သီန့ၣ် တဲဝဲဒၣ်ပဝဲဒၣ် Hezbollah န့ၣ် ပနုာ်လီၤလၢတၢ်ဒုးပူၤလံ. အဃိသတးဒီး သုတလိၣ်ခိးကနၣ်လၢၤဘၣ်, တၢ်ဒုးန့ၣ်စးထီၣ်လံ တဲဝဲ. ဝံၤဘျီန့ၣ် တဲဝဲဒၣ်လၢပဝဲဒၣ် Hezbollah ပစးထီၣ်တၢ်ဒုးဒီးအံၣ်စရ့လးတဘျီညါအံၤန့ၣ် ပတၢ်ဒုးသ့ၣ်တဖၣ်န့ၣ် အိၣ်ဒီးအသဟီၣ်ဆူၣ်ဒိၣ်မးန့ၣ်လီၤ. ယိၤတဲဝဲဒၣ်လၢ มีประสิทธิภาพ ကဲထီၣ်ပာ်ထီၣ် အိၣ်ဒီးအသဟီၣ်အိၣ်ဒီးအဂံၢ်ဘါလီၤ. ဝံၤဘျီန့ၣ် တဲဝဲဒၣ်လၢ Hezbollah ပကမၤဆၢကဒါက့ၤအံၣ်စရ့လး, ပကမၤဆၢကဒါက့ၤအံၣ်စရ့လးတဘျီညါအံၤန့ၣ် လၢအပူၤကွံာ်န့ၣ် တၢ်မၤဆၢဒ်အံၤန့ၣ် တအိၣ်နီတဘျီဘၣ်. အဝဲအံၤန့ၣ် တဲဝဲဒၣ်ကမ့ၢ်တၢ်မၤဆၢတခါ လၢကဘၣ်တၢ်ကွဲးနီၣ်ဃာ်ဝဲဒၣ်လၢဟီၣ်ခိၣ်အတၢ်စံၣ်စိၤတဲစိၤအပူၤန့ၣ်လီၤ. အခီပညီပှၤအဝဲဒုးဖးန့ၢ်ကိးဖုဒဲက့လီၤ, ပာ်လီၤသးလၢအ့ၣ်ကူၣ်လိၣ်တလိၣ်က့လီၤ. ဝံၤဘျီန့ၣ် အဝဲကွဲးကဒီးဝဲဒၣ်ဒ်အံၤ, တဲဝဲဒၣ်လၢ တၢ်ဒုးအဘျီဝဲအံၤန့ၣ်, တၢ်ဒုးအဘျီဝဲအံၤန့ၣ် အံၣ်စရ့လးန့ၣ် လၢကနုာ်လီၤဝဲဒၣ်လၢ Gaza တဲပာ်စၢၤဝဲဒၣ်ဝံၤ အဘျီသ့ၣ်တဖၣ်အဘျီလံ တဲဝဲဒၣ် လၢတဲဝဲကနုာ်လီၤလၢ Gaza လီၤ, ကနုာ်လီၤလၢ Gaza လီၤ, တဲဝဲ တနုာ်လီၤဝဲဒၣ်နီတဘျီဘၣ်. ဟဲသးခီဖျိဒ်လဲၣ် တဲဝဲ ခီဖျိလၢပဝဲဒၣ်သ့ၣ်တဖၣ် ပစးထီၣ်တၢ်ဒုး နီၢ်ပအိးထီၣ်တၢ်ဒုးအမဲာ်သၣ်တကုအံၣ်စရ့လးအကီၢ်နၢၣ်ထံး အဃိသတးဒီးန့ၣ် တဲဝဲ အသုးမုၢ်သံၣ်ဘိတနီၤန့ၣ် ဘၣ်လဲၤအံးထွဲကွၢ်ထွဲက့ၤဝဲဒၣ်တၢ်လီၢ်လၢန့ၣ်တတီၤလၢအံၤတတီၤ နီၢ်ကယၢ်ပာ်အဃိသတးဒီး အဂံၢ်ဘါတအိၣ်လၢၤဘၣ် လၢကပျၢ်လီၤဝဲဒၣ်လၢကါစၢ်အပူၤန့ၣ် အဝဲန့ၣ် Hezbollah အခိၣ်တဲဝဲဒၣ်ဒ်န့ၣ် ဝံၤဘျီန့ၣ် တဲဝဲဒၣ်ဒ်အံၤ ပတၢ်ဒုးန့ၣ် ကဆူၣ်ဧါ ကစၢ်ဧါန့ၣ် ဒိးသန့ၤထီၣ်အသးလၢတၢ်အိၣ်သးလၢကါစၢ်ဆၢကတီၢ်ခါအံၤန့ၣ်လီၤ. အခီပညီန့ၣ် ကါစၢ် အတၢ်ဒုးမ့ၢ်ဆူၣ် အံၣ်စရ့လးမ့ၢ်လဲၤတၢၤလီၤကျိချံဖးဒိၣ်မ့ၢ်အါ ပဝဲဒၣ်သနာ်က့ ပကယါအံၣ်စရ့လးဆူၣ်ဆူၣ်စ့ၢ်ကီးလီၤ. တဲဝဲဒၣ်ပတၢ်ဒုးန့ၣ် ဒိးသန့ၤထီၣ်သးလၢကါစၢ်အတၢ်အိၣ်သးသ့ၣ်တဖၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်ဒ်အံၤ တဲဝဲဒၣ်ဒ်အံၤ ကျဲ လၢပကဃုထၢအီၤခဲလၢာ်န့ၣ် မ့မ့ၢ်တၢ်တမံၤတၢ်တလၢ်န့ၣ် အဝဲတဲဝဲဒၣ် ဘၣ်တၢ်ပာ်လီၤဃာ်ဝဲဒၣ်လၢစပွဲခိၣ်လံ ဘၣ်တၢ်ပာ်လီၤဃာ်လၢစပွဲခိၣ်လံ အဃိသတးဒီးန့ၣ် ပတယာ်ဘၣ်လံ ပသ့ၣ်ညါလံလၢပကဘၣ်ဃုထၢကျဲဖဲလဲၣ်တဘိလဲၣ် အိၣ်ပာ်လၢစပွဲခိၣ်လံ အခီပညီကဲ နမ့ၢ်မၤလၢအစ့ၣ် ပကဟံးန့ၢ်တၢ်တခါအံၤ ပကမၤဆၢကဒါက့ၤနၤကအံၤ, နမ့ၢ်မၤလၢအဆွဲ ပကသူတၢ်တခါအံၤ ပကမၤကၣ်ကဒါက့ၤနၤလၢန့ၣ်တခါအံၤ, အဝဲတဲဝဲဒၣ်ဒ်န့ၣ်န့ၣ်လီၤ. ဝံၤဘျီန့ၣ် အဝဲကွဲးကဒီးဝဲဒၣ် ဒ်အံၤ တဲဝဲဒၣ်လၢပဝဲဒၣ်သ့ၣ်တဖၣ်သနာ်က့ ပအိၣ်ကတီၤဃာ်ပသးလံ လၢပကသဂၢၢ်လိာ်သးဒီး အဝဲအမဲရကၤ အကဘီထံဒုးသုးလၢအဟဲပတုာ်ဝဲဒၣ်လၢ Mediterranean အပီၣ်လဲၣ်ပူၤသ့ၣ်တဖၣ်န့ၣ် အခီပညီန့ၣ် အဲၣ်ဒိးတဲဝဲဒၣ်လၢပတပျံၤဘၣ်, ပတပျံၤဘၣ်ဟဲကၠီဃီကၠါဃီ နကဘီထံဒုးသုးဖးဒိၣ်သ့ၣ်တဖၣ်န့ၣ် ဟဲကၠါဃီ ပတပျံၤသုဘၣ်. ဝံၤဘျီန့ၣ် တဲဝဲဒၣ် တၢ်လၢအမဲရကၤန့ၣ် အဝဲတဲဝဲဒၣ်ဒ်အံၤ, Hezbollah အခိၣ်တဲဝဲ, တၢ်လၢအမဲရကၤန့ၣ် ကဘၣ်ကွၢ်လီၤက့ၤအကစၢ်သး, ကဘၣ်ကွၢ်လီၤက့ၤအကစၢ်သးဒ်လဲၣ်, အပူၤကွံာ်တဲဝဲဒၣ် တၢ်ဒုးလၢအဝဲအမဲရကၤ မၤနၢၤတၢ်တသ့ဘၣ်န့ၣ် ဒ်အမ့ၢ်ဝဲဒၣ်လၢ Lebanon အတၢ်ဒုးမ့ၢ်ဂ့ၤ, နုာ်လီၤဝဲဒၣ်လၢ Iraq ကီၢ်လၢညါသ့ၣ်တဖၣ်မ့ၢ်ဂ့ၤ, ဒီးတဲဝဲဒၣ်လၢ Afghanistan ကီၢ် ဖဲလူၤဖီၣ်ဝဲဒၣ် Bin Laden အဆၢကတီၢ်ခါမ့ၢ်ဂ့ၤ, အဝဲန့ၣ် ကြၢးလၢအမဲရကၤဘၣ်ကွၢ်လီၤက့ၤအကစၢ်သးတဲဝဲ, အဲၣ်ဒိးတဲဝဲဒၣ်အကတၢၢ်ကတၢၢ်ဘျီန့ၣ်ဒီး လၢ Afghanistan န့ၣ် အမဲရကၤဘၣ်ဟဲက့ၤထီၣ်စံၣ်ကရီနီၣ်ဆိ, ဖဲန့ၣ်အခါန့ၣ် Taliban မၤန့ၢ်က့ၤဝဲဒၣ် Afghanistan အပဒိၣ်အတၢ်ပၢ, အဃိသတးဒီးဖဲန့ၣ်အခါန့ၣ် အဲၣ်ဒိးတဲဝဲဒၣ်အမဲရကၤန့ၣ် ဟဲက့ၤကၠီကဒါက့ၤ အတၢ်စုကဝဲၤသ့ၣ်တဖၣ်အကါ ပှၤနီၣ်ဝဲဒၣ်လၢသူလၢတၢ်ဒုးသ့ၣ်တဖၣ် အ helicopter သ့ၣ်တဖၣ် ဟဲက့ၤကၠီဝဲဒၣ်မးတချုးဘၣ် ပာ်တ့ၢ်န့ၢ်ဝဲဒၣ် Taliban န့ၣ် ကျိချံပှၤတၢ်ဂီၢ်မုၢ်ဂီၢ်ပၤတဲဝဲဒၣ် Taliban သူဝဲဒၣ်အနံၣ်ဆံမးတလၢာ်ဘၣ် အဲၣ်ဒိးတဲဝဲဒၣ်ဒ်န့ၣ်, အဃိသတးန့ၣ် တဲဝဲဒၣ် တချုးလၢနကဟဲမၤစၢၤအံၣ်စရ့လးဘၣ်န့ၣ် ကွၢ်လီၤဆိပာ်စၢၤနကစၢ်သး အမဲရကၤတဲဝဲ, နမၤနၢၤတၢ်ဒုးပှဲၤဘျီလဲၣ်. ဝံၤဘျီန့ၣ် အဝဲကွဲးကဒီးဝဲဒၣ်ဒ်အံၤ အဝဲတဲဝဲဒၣ်တၢ်ဒုးလၢလီၢ်ကဝီၤဖဲအံၤန့ၣ် မ့ၢ်တုၤလၢတၢ်ဒုးအပတီၢ်ဆူၣ်ကတၢၢ်ဘျီန့ၣ် ပှၤလၢတၢ်ဘၣ်ဒိဘၣ်ထံးတၢ်ဟးဂူာ်ဟးဂီၤကဘၣ်အီၤအဒိၣ်ကတၢၢ်န့ၣ် မ့ၢ်ဒၣ်အမဲရကၤန့ၣ်လီၤ. အဝဲတဲဝဲဒၣ်ဒ်န့ၣ် အခီပညီန့ၣ် အဲၣ်ဒိးတဲဝဲဒၣ်လၢဟီၣ်ကဝီၤဖဲန့ၣ်န့ၣ် အမဲရကၤအတၢ်ဘၣ်ဘျုးသ့ၣ်တဖၣ်န့ၣ် အိၣ်ရးမး အဃိသတးဒီးန့ၣ် မ့ၢ်ဟူးထီၣ်တမံၤဂ့ၤတလၢ်ဂ့ၤ ပှၤကယါဆိအီၤ ဘၣ်ဃးဒီးအမုၢ်ကျိၤဝဲၤကွာ်သ့ၣ်တဖၣ်အံၤ ဒီးပှၤလၢအဘၣ်ဒိဘၣ်ထံးကတၢၢ်န့ၣ် တမ့ၢ်ထဲအံၣ်စရ့လးဘၣ် ကပၣ်ဃုာ်ပၣ်ဂီၢ်စ့ၢ်ကီးဒီးအမဲရကၤန့ၣ်လီၤ. အဝဲလၢအကတၢၢ်န့ၣ်ဒီး အဝဲကွဲးက့ၤဝဲဒၣ်ဒ်အံၤ တဲဝဲဒၣ် Hamas ဝံသးစူၤ Hezbollah အခိၣ် တဲဝဲဒၣ် Imam Khamenei အဝဲဒၣ် တဂၤဃီလၢ Iran အဝဲ ပှၤဂုာ်ကျဲးစၢး ပှၤအခိၣ်ဒိၣ်ကတၢၢ်တဂၤန့ၣ် အဝဲတဲဝဲဒၣ် ပတၢ်ဒုးအဘျီဝဲအံၤန့ၣ် ပကအိၣ်ဒီးတၢ်မၤနၢၤသပှၢ်ကတၢၢ်န့ၣ်လီၤ. အဝဲအံၤန့ၣ် အကတၢၢ်န့ၣ်ဒီး အဝဲဒၣ်လဲၤစံးထီၣ်ပတြၢၤဝဲဒၣ် Iran အခိၣ်ဖးဒိၣ်တဂၤန့ၣ် တၢ်တဂၤအံၤဃီ အမံၤန့ၣ် ယကကွၢ်န့ၢ်သုတစဲးဖိ အမံၤ Ayatollah Khamenei, Ayatollah Khamenei အဃိသတးဒီး အဝဲ Hezbollah အခိၣ်တဲဝဲဒၣ် Ayatollah Khamenei တဲပှၤ လၢတၢ်ဒုးအဘျီဝဲအံၤန့ၣ် ပကအိၣ်ဒီးတၢ်မၤနၢၤသပှၢ်ကတၢၢ်န့ၣ်လီၤ. အဝဲအံၤန့ၣ်ဒီး ဒုးသ့ၣ်ညါပှၤ တၢ်လၢ Hezbollah မ့ၢ်ဂ့ၤ Houthi မ့ၢ်ဂ့ၤ, Hamas မ့ၢ်ဂ့ၤ, ဒ်တဘျုးဖုညါဒံး လၢအအိၣ်လၢ Iraq ကီၢ်သ့ၣ်တဖၣ်မ့ၢ်ဂ့ၤ, လၢအအိၣ်လၢ Syria ကီၢ်သ့ၣ်တဖၣ်မ့ၢ်ဂ့ၤ, ဘၣ်တၢ်ဆီၣ်ထွဲအီၤလၢ Iran န့ၣ်လီၤ. အဃိသတးဒီးန့ၣ် ယမ့ၢ်တဲတၢ်ကတိၤလၢာ်လၢာ်န့ၣ် နမ့ၢ်ဘၣ်သးစးထီၣ်တၢ်ဒုး ဒ်သိးဒီးကဝံၤကတဲာ်ချ့ချ့န့ၣ် နဘၣ်လဲၤယါ Iran န့ၣ်လီၤ. ဘၣ်မတၤလဲၣ် အဝဲကဲပှၤလၢ အဆီၣ်ထွဲဝဲဒၣ် အစုအခီၣ်သ့ၣ်တဖၣ်အံၤ လၢကမၤတၢ်လီၤ. အဃိသတးဒီး နမ့ၢ်လဲၤယါဆိလၢအခိၣ်န့ၣ်ဒီး ဝံၤဖဲန့ၣ်န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် Hezbollah အခိၣ်လၢအမံၤဝဲဒၣ် Sayyid Hassan Nasrallah အတၢ်ကတိၤပာ်ဖျါလီၤဝဲဒၣ် ဖဲမနၤလၢယိၤကီၢ်န့ၣ်လီၤ. အဝဲအံၤဘၣ်ဃးဒီး Hezbollah အတၢ်ပာ်သး လၢအံၣ်စရ့လးဒီး Hamas အတၢ်ဒုးတဘျီညါအံၤန့ၣ်လီၤ. ဒီးဒ်သိးဒီးပသ့ၣ်ညါအသိးဒီး အသုဝဲနုာ်လီၤလၢတၢ်ဒုးတဘျီညါအံၤအပူၤလံ မျးကယၤပှဲၤပှဲၤလံန့ၣ်လီၤ. တၢ်အဝဲတဲဝဲဒၣ်လံနီၤ သုတလိၣ်ခိးကနၣ်ဘၣ်. ပတခွ့နုာ်အီၤလၢတၢ်ဒုးပူၤ လၢ Al-Aqsa အတၢ်ဒုး ဝံၤတိခိၣ်တနံၤန့ၣ်လံ. အဝဲန့ၣ်ရှဲလီၤ. အဝဲအံၤမ့ၢ်ဝဲဒၣ် Hezbollah အတၢ်ကတိၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ် ထဲထဲအံၤလီၤ. တၢ်ဘျုး.